ဟါလၢအဂ့ၤနီၤ, နံၤလၢအဂ့ၤ ဂီၤလၢအဂ့ၤ တၢ်လီၢ်ကိးပူၤဒဲး မိၢ်ပၢ်သရၣ်သမါဒီပုၢ်ဝဲၢ် ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel တနံၤအံၤလၢမ့ၢ်ဝဲဒၣ်လါ July နီၤ, 7 လါဘဲ 16 သီ 2023 အနံၤန့ၣ်လီၤ. ပကထံၣ်လိာ်သးတဟါညါအံၤ ထံကီၢ်တၢ်ကစီၣ်တၢ်ပိာ်ထွဲ ယတဲညီနုၢ်သ့ၣ်တဖၣ်ဒီး ပကဟဲ share န့ၢ်လိာ်သးဒီး original တၢ်ကစီၣ်အလုၢ် ကဘၣ်တၢ်ဂီၤမူတဘၣ်ဖီလာ် လဲၤကွၢ်ဝဲဒၣ်သ့ ဒုးနဲၣ်လိာ်သးတၢ်ဂီၤမူ ဒ်ညီနုၢ်အသိးဒီး ပကဖးသကိးဝဲဒၣ် comment လၢလီၢ်ခံကတၢၢ် လီၤတိၢ်လီၤဆီမုၢ်န့ၣ်လီၤ. တၢ်ကစီၣ်အိၣ်ဝဲဒၣ်စှၤထံၣ်တဟါညါအံၤ ဒ်န့ၣ်သးဒၣ်ဝံၤစဲးဖိ ပကတဲန့ၢ်သးတၢ်ဂ့ၢ်တၢ်ပိာ်ထွဲ စးထီၣ်သးလၢ Russia Ukraine တၢ်ဂ့ၢ်သ့ၣ်တဖၣ်န့ၣ်လီၤ. အတၢ်ပိာ်ထွဲန့ၣ် မ့မ့ၢ်လၢတၢ်ဒုးတၢ်ယၤန့ၣ်ဒီး ဒ်ပသ့ၣ်ညါအသိးလီၤ. အဝဲခးလိာ်သးကိးမုၢ်နံၤလီၤ. ဒီး Ukraine န့ၣ် lost ဝဲဒၣ်အ weapons နီၤ, ဆူ weapons လီၤစှၤ ဟါမၢ်ဝဲဒၣ်ဟးဂီၤဝဲဒၣ်န့ၣ် 40 60 မျးကယၤဃၣ်ဃၣ်လံလၢအဝဲဒၣ်ကီၢ်မုၢ်နုာ်သ့ၣ်တဖၣ်ဟ့ၣ်အီၤန့ၣ်လီၤ. အဝဲလၢခီဖျိသးလၢပတဲဝဲဒၣ် counter offensive က့ၤထီၣ်ဝဲဒၣ်တၢ်လီၢ်တၢ်ကျဲတခါ အဖီခိၣ်န့ၣ်လီၤ. ဒီးအစှၤကတၢၢ်တနံၤညါအံၤလၢအမ့ၢ်ဝဲဒၣ်မုၢ်ဃုနံၤလၢအဝဲသ့ၣ်အိၣ်မုၢ်ဃုနံၤဂီၤခီန့ၣ် အဝဲ တၢ်ခးလိာ်သးနီၤ, တၢ်ခးလီၤဝဲဒၣ်ကျိဘူးဝဲဒၣ်ဖဲ Zaporizhzhia လၢပတဲဝဲဒၣ် nuclear power plant လၢခဲဘၣ်တၢ် control လၢ Russia န့ၣ် ခးလိာ်သးလီၤတဲာ်ဘူးဝဲဒၣ်တၢ်လီၢ်တၢ်ကျဲဖဲ Zaporizhzhia တဖျၢၣ်န့ၣ်မ့ၢ်နီၤ. တဲန့ၣ် တမ့ၢ်တၢ်လၢအစ့ဘၣ် လဲၤဒုးလိာ်သးလဲၤခးလိာ်သးတၢ်လီၢ်ဖဲန့ၣ်တဂ့ၤ, ပှၤတဲပှၤတြီနာ်က့န့ၣ် တန့ၢ်ဘၣ်နီၤ, အဝဲမၤဒီးဝဲဒၣ်လံ. ဒီးဖဲဖဲန့ၣ် အဝဲ Russia ဆီၣ်ဝဲဒၣ်လၢ Ukraine ဒီး Ukraine ဆီၣ်ဝဲဒၣ်လၢ Russia ဒ်သိးပသ့ၣ်ညါအသိးန့ၣ်လီၤနီၤ. ပတတဲလၢအဂ့ၢ်အါလၢၤဘၣ်, Ukraine တဲဝဲဒၣ်လၢ Russia ခးလီၤ, Russia တဲဝဲဒၣ်လၢ Ukraine မၤဝဲ, အဃိသတးဒီး မ့ၢ်မတၤမတၤမၤသ့ၣ်ညါဘၣ် နာ်က့ဒီး ယါလိာ်သးဖဲဖဲန့ၣ်တပျၢ်ဒီး အဝဲဒၣ်ပှၤသဝီဖိဘၣ်ဒိဝဲဒၣ်သၢဂၤမ့ၢ်နီၤ, တၢ်လီၢ်ဖဲ Zaporizhzhia ဘူးဝဲဒၣ် nuclear power plant ဖဲန့ၣ် တခွ့တခီန့ၣ်လီၤ. ပနၢ်ဟူဘၣ်တၢ်ကစီၣ်ပာ်ဖျါဝဲဒၣ် ဒုးကိးမုၢ်နံၤနီၤ ဒုးလီၤ. ဒီးအဝဲ တၢ်ဒုးသ့ၣ်တဖၣ်န့ၣ် ပသ့ၣ်ညါနီၤ, ဒ်သိးပသ့ၣ်ညါတဲလီၤဒုးလီၤအဃိန့ၣ် ပတဲလၢအဂၤတသ့လၢၤဘၣ်, ဘၣ်တဲလၢဒုးကိးမုၢ်နံၤလီၤ. ဒီးပကတဲသးလၢတၢ်က့ၢ်အဂီၤလၢပကြၢးသ့ၣ်ညါ အဝဲအံၤနီၤ ဘၣ်ဃးဒီးမဟါကယတဲတ့ၢ်လံနီၤ, ပှၤဟဲက့ၤတဲဝဲဒၣ်ဂ့ၢ်အါထီၣ်တစဲးဖိ ဘၣ်မနုၤအဃိလဲၣ် တနံၤညါအံၤန့ၣ် လၢအဝဲသ့ၣ်အိၣ်န့ၣ် လါ July 17 သီလံနီၤ, တၢ်အၢၣ်လီၤအီလီၤလၢအဝဲသ့ၣ်စဲလီၤမံၤစဲလီၤသးလၢ contract လၢ မၤတၢ်ဘံၣ်တၢ်ဘၢဆှၢတၢ်ချံတၢ်သၣ်ဟုဘံၣ်ဟုသးလၢပီၣ်လဲၣ်သူသ့ၣ်တဖၣ်လၢ Russia Ukraine အဘၢၣ်စၢၤန့ၣ်နီၤ လၢာ်ဝဲဒၣ်လံန့ၣ်လီၤ. ဒီးဘၣ်ဆၣ်သနာ်က့ဒီး ပတနၢ်ဟူဘၣ်ဝဲဒၣ်လၢ တၢ်ကစီၣ်လၢအ positive လၢအဝဲ အပီၣ်လဲၣ်ခနၤလၢကဟဲကဒါက့ၤလၢမ့ၢ် Russia န့ၣ် ကဆဲးမၤဝဲဒၣ် contract န့ၣ် နီတမံၤန့ၣ်ဘၣ်န့ၣ်လီၤ. ဒ်သိးပတဲန့ၣ်နီၤ အဝဲဒၣ် UN ခိၣ်နီၤ အဝဲဒၣ် UN အခိၣ် Antonio Guterres ဒီးအဝဲဒၣ် Turkey နီၤ တူရကံအကီၢ်ခိၣ်နီၤ Erdogan ကျဲၤတၢ်နီၤ ကွဲးဝဲဒၣ်လံာ် cell phone လၢ Putin အိၣ် ဘၣ်ဆၣ်သနာ်က့န့ၣ်နီၤ မုၢ်နံၤမုၢ်သီဘၣ်လံ တန့ၢ်ဘၣ်တၢ်စံးဆၢနီတမံၤလၢၤဘၣ် ကစဲးဆှၢတစဲးဆှၢ ဒီးအါန့ၢ်အန့ၣ်န့ၣ် အဝဲဒၣ်တဲဝဲဒၣ်လၢအပူၤကွံာ်ဝံၤဘျီဘျီလံနီၤ အဝဲ Putin မ့ၢ်ဂ့ၤ ဒီးခိၣ်နၢ်လၢအဂၤမ့ၢ်ဂ့ၤနီၤ တဲဝဲဒၣ်တဘျီဘျီလံနီၤ တၢ်ဆှၢဝဲဒၣ်တၢ်အိးထီၣ်ဝဲဒၣ်ကျဲလၢ တၢ်ဒုးတဘျီညါအံၤလၢတၢ်ဆှၢဝဲဒၣ်တၢ်ချံတၢ်သၣ်သ့ၣ်တဖၣ်လၢပီၣ်လဲၣ်သူန့ၣ် တၢ်ခဲဘျုးခဲဖှိၣ်န့ၣ် တအိၣ်ဒၣ်လၢ Russia အဂီၢ်နီတမံၤဘၣ်. ဘၣ်မနုၤအဃိလဲၣ် Russia ဒၣ်ပှၤ ban အီၤမ့ၢ်နီၤ ပှၤ ban အီၤဒီး ပှၤတပှ့ၤစၢၤတၢ်ဘၣ် အဝဲမ့ၢ်အိးထီၣ်နာ်က့ဒီး တမ့ၢ်အဆါဘၣ်တၢ် ပှၤဆါဝဲဒၣ် Ukraine မ့ၢ်နီၤ. အဃိသတးန့ၣ်ဒီး အဝဲန့ၣ်န့ၣ် တမ့ၢ်တၢ်လၢကဲဘျုးကဲဖှိၣ်သးဂီၢ်ဘၣ်ပှဲၤန့ၣ်ဘၣ်လံ သးတဆဲးမၤလၢၤဘၣ်ဒီး အဃိန့ၣ် တုၤလၢ 17 သီဘၣ်လံနီၤ ဆၢကတီၢ်ဘၣ်လံလံန့ၣ် ဒုးအိၣ်ခိးဝဲဒၣ်တၢ်အၢၣ်လီၤနာ်က့န့ၣ် နၢ်ဟူနၢ်ပှ့ၤတၢ်နီတမံၤဘၣ်. အဝဲဒၣ် Putin တတဲနီတမံၤဘၣ်အဃိန့ၣ် မ့ၢ်တတဲနီတမံၤဘၣ် နဘၣ်သ့ၣ်ညါလီၤ မ့ၢ်ယပှၤတမၤန့ၢ်နၤ contract ဘၣ် ပှၤတမၤန့ၢ်နၤ contract လၢၤဘၣ်န့ၣ်လီၤ. ပဘၣ်သ့ၣ်ညါလၢတၢ်ဂ့ၢ်တခါန့ၣ် လီၤတံၢ်လံနီၤ. အဝဲဒီး 17 သီဘၣ်လံဒီးမ့ၢ်အဃိန့ၣ် နာ်က့ချံသ့ၣ်တဖၣ်လၢအတီတၢ်န့ၣ်နီၤ အကိညါတအိၣ်ကတၢၢ်ထီနီတဘ့ၣ်ဘၣ်နီၤ အဝဲဂုာ်ကျဲးစၢး ဒ်သိးတၢ်ဆၢကတီၢ်အိၣ်သ့ၣ် အဝဲသ့ၣ်ဂုာ်ကျဲးစၢးဟးထီၣ်ကွံာ်ဝဲဒၣ်လၢချံသနံဒီးလဲၤ ဒ်သိးလၢကဆှၢဘၣ်ဝဲဒၣ်တၢ်အီၣ်သ့ၣ်တဖၣ်န့ၣ်လီၤ. ဒီးဘၣ်မနုၤအဃိလဲၣ် အဝဲဒီပုၢ်ဝဲၢ် တၢ်လၢ Ukraine အကီၢ်န့ၣ်နီၤ တမ့ၢ်ထဲတၢ်ချံတၢ်သၣ်ဘၣ် ဘုနီၤ ဘုဟုသ့ၣ်တဖၣ်န့ၣ်န့ၣ်နီၤ မ့ၢ်ဝဲဒၣ်ကီၢ်လွံၢ် ဟီၣ်ခိၣ်ဒီတဖျၢၣ် market မ့ၢ်နီၤ ဟီၣ်ခိၣ်ဒီတဖျၢၣ် market န့ၣ် အဝဲ Ukraine န့ၣ် မ့ၢ်ဝဲဒၣ်ကီၢ်လွံၢ်ဘ့ၣ်တဘ့ၣ်လၢ အထုးထီၣ်ဝဲဒၣ် အဝဲ export ဝဲဒၣ်ဟုသးမ့ၢ်နီၤ export ဝဲဒၣ်ဟုသးသ့ၣ်တဖၣ်န့ၣ်လီၤ. အဃိန့ၣ်န့ၣ် နဆိကမိၣ် Ukraine ကီၢ်န့ၣ် တမ့ၢ်ကီၢ်လၢအရ့ဒိၣ်လၢဟီၣ်ခိၣ်ချၢ market ဘၣ် အရ့ဒိၣ်နီၤ ဒ်သိးပတဲန့ၣ် အဝဲတလီၤ ပှၤမ့ၢ်လီၤဒိဒီးပှၤမ့ၢ်ဘၣ်ကွၢ်ဆၢၣ်မဲာ်တၢ်ဂ့ၢ်ကီန့ၣ် အတမ့ၢ်ထဲ Europe တခွ့တခီဒီး တမ့ၢ်ထဲ Africa တခွ့တခီဘၣ်နီၤ ဒ်သိးလၢ ပအိၣ်နာ်က့လၢအမဲရကၤ Canada ဖဲလဲၣ်ဖဲလဲၣ်နာ်က့န့ၣ် ပအီၣ်မ့ၤလီၤနီၤ ပအီၣ်ဟုသးလီၤ နာ်က့တၢ်လီၤဆီန့ၣ် တမံၤလီၤလၢ အဝဲ Ukraine အဟုသးအီၤန့ၣ် တဒ်သိးပဟုသးဘၣ်. ပဝဲဒၣ် Asia န့ၣ် ပအီၣ်ဝဲဒၣ်ဟုသးဟဲလၢမတၤလီၤ လၢကီၢ်ကၠီၣ်တဲၣ်အဟဲဖဲလဲၣ် ပကိးဝဲဒၣ်လၢ ခီၣ်ဟီၣ်မါလံၣ်ဒ်သိးလၢ အအိၣ်လၢ ဟုသးဝါဝါ ဟုသးနၢမူအိၣ်ဒီးအသိတရၢန့ၣ်မ့ၢ်နီၤ. ဘၣ်ဆၣ်န့ၣ် နမ့ၢ်ကွၢ်ဃဲဃဲ နမ့ၢ်လဲၤဝဲဒၣ်လၢကီၢ်လီၤဝါအဆဲၣ် လၢအတမ့ၢ်ဝဲဒၣ် Asia Store ဟုသးသ့ၣ်တဖၣ်န့ၣ် တဒ်သိးလၢပအီၣ်ဘၣ်နီၤ. အဝဲသ့ၣ်ဟုသးသ့ၣ်န့ၣ် မ့ၢ်အဘီဟီ အမ့ၢ်အဃးဟီနီၤ. အတဒ်သိးဟုသးလၢပဝါပအီၣ်တရၢဘၣ် ကီ brown rice အီၤမနုၤ ဟုသးတရၢန့ၣ် အဟဲလၢလၢန့ၣ်ပာ်လီၤနီၤ. အတဟဲလၢ Asia ကီၢ်လၢတခီဘၣ် ဘၣ်မနုၤလၢတၢ်လၢပဝဲဖံးန့ၣ် လၢအအီၣ်ဝဲဒၣ်ဟုသးတနီၤနီၤ အီၣ်ဟုသးသီပအီၣ်ဘၣ် အီၣ်ဟုသးလၢ brown rice လၢ အဝဲဒၣ်ဟုသးလၢအဃး ဟုသးလၢအသူတရၢန့ၣ်မ့ၢ် အဟဲဝဲဒၣ်လၢ Ukraine ကီၢ်အိၣ်ဝဲဒၣ်စ့ၢ်ကီးတနီၤန့ၣ်လီၤ. အဃိန့ၣ် Ukraine န့ၣ်မ့ၢ်ဝဲဒၣ်ကီၢ်တဘ့ၣ်လၢအရ့ဒိၣ်မး ထုးထီၣ်ဝဲဒၣ်ဟုသး ထုးထီၣ်တၢ်ချံတၢ်သၣ်န့ၣ်နီၤ လၢဟီၣ်ခိၣ်ချၢန့ၣ် marketplace န့ၣ် နီၣ်ဂံၢ်လွံၢ်ညါ နီၣ်ဂံၢ်လွံၢ်န့ၣ် တမ့ၢ်ပှၤကလီကလးဘၣ်နီၤ ပှၤရ့ဒိၣ်လၢဟီၣ်ခိၣ်ချၢတၢ်အီၣ်တၢ်အီသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. အဃိန့ၣ် တၢ်တဘၣ်ကိၢ်ဘၣ်ဂီၤဝဲဒၣ် အဝဲဒၣ် UN ယၤ UN န့ၣ် ဂဲၤလိဝဲဒၣ် ပှၤဟီၣ်ခိၣ်ဖိတၢ်ဘၣ်ကီဘၣ်ခဲ ဟီၣ်ခိၣ်ဖိတၢ်လီၤဒိလီၤယွၤ ဟီၣ်ခိၣ်ဖိတၢ်ဆီၣ်သနံးနီၤ တၢ်ခွဲးတၢ်ယာ်တၢ်ကလုာ်ဒူၣ်အဖီခိၣ်န့ၣ် ဂဲၤလိာ်ဝဲ ဘၣ်ဆၣ်န့ၣ် ဂဲၤဝဲဂ့ၤတၢၢ်ဒီး 17 သီန့ၣ် အိၣ်ခိးတၢ်စံးဆၢနာ်က့န့ၣ် တၢ်စံးဆၢတဟဲလၢ positive နီတပူၤဘၣ်ဒီး ကမၤသးဒ်လဲၣ် မ့ၢ်တဟဲလၢၤဘၣ်န့ၣ် ဘၣ်သ့ၣ်ညါပစဲလၢၤဘၣ်. အဃိန့ၣ် ပှၤလၢအဘၣ်ကွၢ်ဆၢၣ်မဲာ်တၢ်လၢ ကပိာ်ထွဲထီၣ်ခံလၢတၢ်ပှ့ၤထီၣ်ဧါ မ့ၢ်တၢ်အီၣ်လီၤစှၤ တၢ်အီၣ်တအိၣ်လၢၤဘၣ်ဃီန့ၣ်ဒီး ပှၤဟီၣ်ခိၣ်ဖိသ့ၣ်တဖၣ်န့ၣ် အဃိန့ၣ် ပှၤလၢအမူဝဲဒၣ်ဘၣ်ကိၢ်ဘၣ်ဂီၤဒီး UN သ့ၣ်တဖၣ်နီၤ အဝဲသ့ၣ်မၤတၢ်ဖံးတၢ်မၤတရၢဒီးဂဲၤလိာ်ဝဲဒၣ်ဒီး ကဲထီၣ်တၢ်ကိၢ်တၢ်ဂီၤလီၤမ့ၢ်နီၤ. အဝဲန့ၣ် ဝဲဒၣ်ပမၤတဘၣ်ဘၣ်နီၤ ပစၢၤတဘၣ်ဘၣ် နာ်က့ဒီးတၢ်ဒုးဝဲဒၣ်ကဝံၤဆံး ကဝံၤဆံးမ့ၢ်ဒီး တသ့ၣ်ညါဘၣ် ခီဖျိတၢ်ဒုးသ့ၣ်တဖၣ်န့ၣ် အဖီခိၣ်ဒီးတၢ်ကီတၢ်ခဲဒီး ပိာ်ထွဲထီၣ်ခံပၣ်ဃုာ်ဒီးတၢ်အီၣ်တခါအံၤစ့ၢ်ကီးန့ၣ်လီၤ. အဝဲန့ၣ်လၢပနၢ်ဟူဘၣ် အဝဲ တမ့ၢ်တၢ်သးခုဘၣ်. အဃိန့ၣ် ပှၤအိၣ်ခိးအီၣ်တၢ်တရၢဒီး တမ့ၢ်တၢ်ကိၢ်တၢ်ဂီၤလီၤ. ဒီးအဝဲခီဖျိသးလၢ Ukraine တၢ်ဒုးသ့ၣ်တဖၣ်န့ၣ်နီၤ မၤဘၣ်ဒိဝဲဒၣ်တမ့ၢ်ထဲတၢ်အီၣ်ပှ့ၤထီၣ်တၢ်အီၣ်ပှ့ၤကၤသ့ၣ်တဖၣ်န့ၣ် အမဲာ်ညါဘၣ် တၢ်ဂုၤတၢ်ဂၤန့ၣ် ပှ့ၤထီၣ်ခဲလၢာ်လီၤ. ဒီးကီၢ်အဲကလံး ကီၢ် Netherlands ကီၢ် Italy ကီၢ် Europe ကီၢ်တနီၤနီၤန့ၣ် ထီဒါကိးမုၢ်နံၤလီၤ protect ကိးမုၢ်နံၤလီၤ ပဒိၣ်ပပှၢ်သ့ၣ်တဖၣ်န့ၣ်နီၤ မ့ၢ်မ့ၣ်အူလဲပှ့ၤထီၣ်ဧါ မ့ၢ်ထံလဲထီၣ်ဧါ မ့ၢ် မတၤဒုထီၣ် မတၤဒုထီၣ် ယဟံၣ်လဲပှ့ၤထီၣ် တၢ်ထီၣ်ခဲလၢာ်လီၤနီၤ. တမ့ၢ်ထဲ EU ဘၣ် ဟီၣ်ခိၣ်ဒီတဖျၢၣ်ပနၢ်ဟူလၢတၢ်ထီၣ်လီၤ တၢ်လီၤအိၣ်နီတဘျီဘၣ်. အဃိသတးန့ၣ်ဒီး တၢ်ထီၣ်လၢအဂၤန့ၣ် ကိညါဒံးနီၤ ထံကီၢ်တနီၤလၢအဘၣ်ဘၣ် ယူၤထံးနၤဒီး အဝဲထီၣ်သ့ထီၣ်လၢ Durban မ့ၢ်နီၤ. အဃိသတးန့ၣ် ခဲခဲန့ၣ် ပမ့ၢ်ကွၢ်လၢတၢ်ကစီၣ်လၢအဂုၤအဂၤသး သ့စးဝဲမ့ၢ်ဂ့ၤတနီၤနီၤ အဝဲဒၣ်ဒ်သိး အဲကလံးထံကီၢ်မ့ၢ် Italy ထံကီၢ်မ့ၢ်ဂ့ၤနီၤ ထံကီၢ်တနီၤနီၤန့ၣ် ပှၤထံဖိကီၢ်ဖိသ့ၣ်တဖၣ်ပာ်ဖှိၣ်ထီၣ်သးလၢအကထိလၢအကလး တလီၤဝဲဒၣ်အဘ့လၢၤဘၣ် အဝဲသ့ၣ်တလီၤဝဲဒၣ် ထံလဲမတၤဒုလဲလဲလၢၤဘၣ် အဝဲပာ်ဖှိၣ်သးတလီၤလၢၤဘၣ်နီၤ credit ဟးဂီၤဟးဂီၤတခဲလၢၤဘၣ်နီၤ လီၤတကဲလၢၤဘၣ် လီၤန့ၢ်လၢၤဘၣ် အဝဲသ့ၣ်ထီဒါဝဲဒၣ်ပဒိၣ်ပပှၢ်သ့ၣ်တဖၣ်မ့ၢ်နီၤ. ဒီးဒ်သိးနီၤ တၢ်သ့ၣ်တဖၣ်န့ၣ် ကဲထီၣ်သးန့ၣ် ခီဖျိသးလၢ Ukraine Russia တၢ်ဒုးလီၤနီၤ ပှၤတဟံးစၢၤဝဲဒၣ် Russia တၢ်လၢၤဘၣ် အဃိသတးန့ၣ်ဒီး ပှၤ ban ဒီးအဃိန့ၣ် ပှၤဘၣ်ဒိဒီးမတၤဒီး ဘၣ်ဒိက့ၤပှၤတရၢန့ၣ်လီၤ. အဃိသတးန့ၣ်ဒီး ကဲခိၣ်ကဲနၢ်တရၢန့ၣ် ခိၣ်နူာ်ဆါယ့ၣ်နီၤ ထံဖိကီၢ်ဖိစးတၢ်ပၠးကီးန့ၣ်အဃိန့ၣ် ပတလီၤဝဲဒၣ်ဘ့လၢၤဘၣ် နကမၤဒ်လဲၣ် နမၤတသ့လၢၤဘၣ် မ့ၢ်ပဒိၣ်မ့ၢ်သးလီၤန့ၢ်အီၤလီၤ ပဒိၣ်မ့ၢ်တလီၤဘၣ်ဟီဒီးမၤဘၣ်မ့ၢ်ဧါ အဝဲသ့ၣ်ဒုးထီဒါဝဲတဲာ်တဲာ်လီၤ ပဘ့လၢၤဘၣ် ပတလီၤဒၣ်နီတမံၤလၢၤဘၣ်နီၤ ထီဒါဝဲဒၣ်တူၢ်တူၢ်နီၤ ဒီးမၢဝဲဒၣ်လၢ ပဒိၣ်ပပှၢ်သ့ၣ်တဖၣ်ကဘှါရှဲဂ့ၤတၢၢ်န့ၣ်လီၤ မ့ၢ်ဧါ ပဒိၣ်ကဘၣ်လီၤစၢၤတဝး မ့ၢ်ဧါ ပဒိၣ်ကဘၣ်လီၤခဲလၢာ် မ့ၢ်ဧါ တၢ်ပဒိၣ် အဃိန့ၣ် ပှၤကဲ ပှၤဘၣ်သးကဲကီၢ်ခိၣ် ပှၤဘၣ်သးကဲပဒိၣ်တရၢန့ၣ် ကဲဖးမုာ်ညါနီၤ ဆိကမိၣ်သးလၢမ့ၢ်ကဲပှၤတဝီမုၢ်ဆ့ၣ်မုၢ်အသးနၤဘၣ်န့ၣ် ခိၣ်နူာ်ဆါန့ၣ် ကကိညါဒံးနီၤ လၢဒိၣ်ဒုးအမိၣ်သးကဲဒီး အကဘၣ်ဘှါလီၤနီၤ တၢ်ဂ့ၢ်ကီန့ၣ် ကဘၣ်ဘှါဂ့ၤတၢၢ်လီၤနီၤ အဃိန့ၣ် တၢ်မၤစၢၤဆှၢလီၤဝဲဒၣ်ဆူ Ukraine တမၤစၢၤတသ့ဘၣ်နီၤ က့သ့ၣ်တဖၣ်န့ၣ် လဲၤဒီဒူၣ်နီၤ အမဲရကၤန့ၣ် လဲၤဒီဒူၣ်က့သ့ၣ်တဖၣ်န့ၣ် ထံဖိကီၢ်ဖိကအုကစွါနီၤ အန့ၣ်ပနၢ်ဟူဘၣ်တၢ်ကီတၢ်ခဲပိာ်ထွဲထီၣ်အခံ တၢ်သ့ၣ်တဖၣ်န့ၣ် ဟဲဒၣ်လၢ Russia Ukraine တၢ်ဒုးတၢ်ဂ့ၢ်ကီတၢ်ပိာ်ထွဲလီၤမ့ၢ်နီၤ ဒီးဖဲတခါန့ၣ် ကထံၣ်ဝဲဒၣ်အဝဲအံၤန့ၣ် တၢ်တရၢန့ၣ် ကဲ Belarus အသုးနီၤ ဒ်သိးယတဲတ့ၢ်မဟါတဘျီဝံၤလံ အဝဲတၢ်ကစီၣ်န့ၣ် အမ့ၢ်အတီလီၤ အဝဲ Belarus အကီၢ်ခိၣ်ရှဲလီၤဝဲဒၣ် video clip လၢအနီၢ်ကစၢ်ဒၣ်ဝဲလၢ အဝဲ Wagner သုးဒိးလဲလၢအပူၤကွံာ် ခးတၢ်ဒုးလိ ဒုးတၢ်လၢ Putin အဂီၢ်တဒူၣ်န့ၣ်နီၤ ဒ်သိးပတဲန့ၣ် လၢက့အိၣ်လၢ Belarus ဒီးပှၤမၤတၢ်န့ၢ်အလီၢ်ကျဲ ဒီးအဒံသ့ၣ်တဖၣ်န့ၣ် အဝဲသ့ၣ်န့ၣ် ကဘၣ်သိၣ်လိဝဲဒၣ်အန့ၣ် တၢ်လၢ Wagner သုး နကွၢ်ဖျါတီၤတ့ၢ်တ့ၢ်ဒီး နကွၢ်ဖျါအိၣ်ဒီးအကံၢ်အစီ တဖျါဒ်သိးပတဲ Russia သုးတရၢန့ၣ်ဘၣ်နီၤ အန့ၣ်လၢတဒူၣ်အံၤန့ၣ် အကဲ Belarus အသုးနီၤ ပှၤသိၣ်လိအီၤ လၢအမၤသးဖျါသးတီတီတ့ၢ်တ့ၢ်တရၢန့ၣ် အကဲဝဲဒၣ်သုး Wagner မ့ၢ်နီၤ သိၣ်လိဝဲဒၣ် Belarus အသုးလၢကဘၣ်ဒုးဒၣ်ကလဲၣ်ကလဲၣ်မ့ၢ်နီၤ ဒီးအကံၢ်အစီထီၣ်န့ၣ်လီၤ. အဃိန့ၣ် သုးအိၣ်ဝဲဒၣ်တဘျုးကယၤလၢအမ့ၢ်ဝဲဒၣ် ပကတဲလဲၣ် သုး Wagner တရၢန့ၣ်နီၤ အဃိသတးန့ၣ် နမ့ၢ်တအဲၣ်ဒိးမၤထွဲဝဲဒၣ် Putin အတၢ်ဃ့သၢထံၣ်လွံၢ်ထံၣ် သၢထံၣ်ဘၣ်န့ၣ်န့ၣ်နီၤ အိၣ်ဒၣ်လၢဘၣ်လဲၤစံၣ်အိၣ်လၢ Belarus ကီၢ်ဒီးမၤတၢ်နီၤ တၢ်ကရၢကရိမၤတၢ်လၢ nuclear ကျါန့ၣ် နမ့ၢ်အိၣ်လၢ Russia ကီၢ်ပူၤဒ်ဒီး နကဘၣ်မၤဒ်သိး Putin တဲန့ၣ်လီၤနီၤ နကဘၣ်လဲၤကဲဝဲဒၣ်သးသုး မ့ၢ်ကဲသုးဘၣ်ဒီးပာ်လီၤဆူဝဲက့ၤအိၣ်ဒီးနဖိနမါ ဒီးနဘၣ်ပျံၤစ့ၢ်ကီးလၢပှၤမုၢ်လုာ်ခံကတၢၢ် ပှၤကလူၤဖီၣ် ပှၤကလူၤဘၢလူၤကွီၢ်န့ၣ်စ့ၢ်ကီးနီၤ အဃိန့ၣ် တနီၤနီၤအိၣ်တ့ၢ်လၢ Russia ကီၢ်ပူၤ တနီၤနီၤလဲၤစံၣ်ဝဲဒၣ်ဆူ Belarus နီၤ ဒီးဒ်သိးလၢတၢ်ဃ့အသိး ကဘၣ်သိၣ်လိဝဲဒၣ် Belarus အသုးန့ၣ်လီၤ. အဃိသတးန့ၣ်ဒီးသုးတဘျုးကယၤလၢလဲၤသိၣ်လိဒီးဟူးဂဲၤဒၣ်သ့ၣ်တဖၣ်အဃိန့ၣ် ဘူးဝဲဒၣ်ပူၤလဲၣ်ကီၢ်ဆၢ အဃိန့ၣ် ပူၤလဲၣ်န့ၣ် ဘၣ်ယိၣ်ဘၣ်ဝီတၢ်ဒိၣ်မးဒီး အဃိန့ၣ် မၤအါထီၣ်ဝဲဒၣ်သုး မၤအါထီၣ်ဝဲဒၣ်တၢ်သဒီလၢကီၢ်ဆၢသ့ၣ်တဖၣ်န့ၣ် တဘျုးစးညါန့ၣ်လီၤ. အဝဲန့ၣ်လၢပနၢ်ဟူဝဲဒၣ်ကစီၣ်ပာ်ဖျါဝဲဒၣ် ဒီးအံၤတခါစ့ၢ်ကီးန့ၣ် ကထံၣ်ဝဲဒၣ် Yoon Suk Yeol လၢအမ့ၢ်ဝဲဒၣ် South Korea ကီၢ်ခိၣ် ဒီးအဝဲဒၣ် Zelensky နီၤ လဲၤ ယူၢ်စီၣ်ယီၤန့ၣ် လဲၤဝဲဒၣ်ဆူ Zelensky အကီၢ်လၢ Ukraine ကီၢ် Kyiv လဲၤထံၣ်လိာ်သးနီၤ တဲသကိးတၢ် ဒီးမ့ၢ်စ့ၢ်ကီးသိၣ်မှံလီၤနီၤ မ့ၢ်စ့ၢ်ကီးသိၣ်မှံလီၤလၢအပူၤကွံာ် 2022 တၢ်ဒုးကဲ 2022 န့ၣ်နီၤ အဝဲဒၣ် South Korea န့ၣ် မၤစၢၤဝဲဒၣ် Ukraine န့ၣ် dollar အကွဲၢ် 100 လံန့ၣ်လီၤနီၤ အပူၤကွံာ်န့ၣ် အကွဲၢ် 100 န့ၣ် ဒ်သိးလၢကျိဖးဒိၣ်ဒိၣ်မုၢ်အီၤဒီးမၤဝဲတသ့ဘၣ် ဒီးတၢ်လၢဒ်သိးပတဲန့ၣ် တၢ်လၢအဝဲဒၣ် South Korea န့ၣ် အိၣ်ဒီးတၢ်သိၣ်တၢ်သီလၢ ကလဲၤမၤစၢၤဝဲဒၣ်ထံကီၢ်လၢအိၣ်ဒီးတၢ်ဒုးတၢ်ယၤန့ၣ် လဲၤဟ့ၣ်ဝဲစုကဝဲၤတသ့ဘၣ် လဲၤဆါန့ၢ်ဝဲတသ့ဘၣ် ဘၣ်ဆၣ်သနာ်က့ စ့သ့ၣ်တဖၣ်န့ၣ် သူဝဲဒၣ်လၢမ့ၢ် ပဘၣ်စံးဘၣ်ဃ့ဧါ မ့ၢ်လၢ တၢ်အိၣ်ဆူၣ်အိၣ်ချ့ တၢ်ဘၣ်ဒိဘၣ်ထံး တၢ်ဆါဟံၣ်ဆါဖီတခီ ပှၤကသံၣ်ကသီဧါ ဘျီဒုန့ၣ် မ့တမ့ၢ်လၢ အကဲဝဲဒၣ်ပှၤသုးဖိ တၢ်ခိၣ်ဖျီၣ်ခိၣ်လဲၤဘူး uniform တကျးအဂီၢ်မ့ၢ်နီၤ အဃိန့ၣ် လိၣ်စ့ၢ်ကီးဒီးအဝဲမၤစၢၤဝဲဒၣ်ပတီၢ်န့ၣ် လၢထဲထဲန့ၣ် ဒီးဒ်သိးပတဲတၢ်စုတၢ်ကဝဲၤဖိကံၤဖိကဲဒုးမၤဝဲကန့ၢ်မ့ၢ်နီၤ ဒီးအဃိသတးန့ၣ် တဝီညါအံၤ အဝဲလဲၤ ဒီးလဲၤထံၣ်လိာ်သးဒီး Zelensky ဒီးအၢၣ်လီၤဝဲဒၣ်လၢတနံၣ်ညါအံၤန့ၣ် ဒ်သိးပတဲန့ၣ် South Korea န့ၣ် ကမၤစၢၤဝဲဒၣ်ဖဲ 2023 အနံၣ်တနံၣ်အံၤန့ၣ် ကမၤစၢၤကဒီးဝဲဒၣ် အဝဲဒၣ် Ukraine တၢ်ဘၣ်ဆၢၣ်မဲာ်တၢ်ဒုးတၢ်ယၤတဝီညါအံၤလၢအမၤဝဲသ့န့ၣ် dollar US dollar အကကွဲၢ် 150 ကဒီးန့ၣ်လီၤ. ဒ်သိးပတဲန့ၣ်နီၤ အဝဲဒၣ်တၢ်စုတၢ်ဝဲၤဆံးဆံးဖိတဆံးတက့ၢ် ဒီးအဝဲဒၣ် uniform ခိၣ်မူခိၣ်ဘျီၣ်စု ထဲအမတၤတၢ်လိၣ်တၢ်လဲၤသ့ၣ်တဖၣ်လၢသုးအဂီၢ်န့ၣ် ဒီးကသံၣ်ကသီတၢ်လိၣ်သ့ၣ်တဖၣ်န့ၣ်လီၤ. အဝဲန့ၣ်လၢ ပထံၣ်ဘၣ်ဝဲဒၣ်တၢ်ဂ့ၢ် တၢ်ဟူးတၢ်ဂဲၤလၢ South Korea မ့မ့ၢ်နာ်က့ကီၢ်ဆံးဆံးဖိတဘ့ၣ်နီၤ နထိၣ်သတြီၤဒီး Ukraine တဘၣ်ဘၣ် South Korea ကီၢ်န့ၣ်နီၤ အဃိနာ်က့ဒီးအစ့ဖးအိၣ်ညါနီၤ တဘျီညါန့ၣ် လဲၤမၤစၢၤဝဲ Ukraine အသီတဝီကဒီးန့ၣ်လီၤ. အဝဲန့ၣ်ပနၢ်ဟူဘၣ်ဒီး Zelensky ဒုးစံးဘျုးစံးဖှိၣ်ဒၣ်ပှၤလၢအမၤစၢၤကိးဂၤဒဲးန့ၣ်လီၤနီၤ တဂၤစဲးဂၤစဲးန့ၣ် တၢ်ဘၣ်စၢၤထီၣ်တၢ်ကဲဒီး တၢ်ဒုးအီၤတကဝံၤဆံးလီၤ မတၤမးတသ့ၣ်ညါဘၣ်နီၤ ဖဲအိၣ်အဖၢမုၢ်ဒီးပှၤလၢအမၤစၢၤသ့တရၢန့ၣ် ကဘၣ်မၤစၢၤန့ၣ်လီၤ. န့ၣ်တခါ ဘီဒ်န့ၣ် Putin နီၤ Putin န့ၣ် အဝဲတဲဝဲဒၣ်ဘၣ်ဃးဒီးမဟါကအု လၢပတဲဝဲဒၣ် cluster bomb လၢအမဲရကၤ ဟ့ၣ်လီၤဝဲဒၣ် Ukraine တခါန့ၣ်မ့ၢ်နီၤ ခးလီၤတထံၣ်န့ၣ် ဖျိးလီၤလၢဝဲဒၣ် Belgorod ဃုဘ့ၣ်န့ၣ် ဒ်သိးပတဲန့ၣ် Ukraine ဒုးတဲဝဲဒၣ်လၢပကသူဝဲလၢအလီၢ်ဘၣ်အကျဲဘၣ် ကသူဝဲဒၣ်လီၢ်န့ၣ် ဒ်သိးလၢ Russia သုးပာ်ဖှိၣ်သးမ့ၢ်အိၣ်တီၢ်အလီၢ်မ့ၢ်နီၤ အတလဲၤမၤဝဲလၢထံဖိကီၢ်ဖိအကျါဘၣ် တလဲၤမၤလၢဒူသဝီဘၣ် တလဲၤမၤသ့အတၢ်ကျါန့ၣ်မ့ၢ်ဧါ ကဘၣ်မၤဝဲလၢတၢ်ဒုးပျီပူၤလီၤအဃိန့ၣ် ကသူဝဲဒၣ်လၢ Russia သုးပာ်ဖှိၣ်အသးတီၢ်အလီၢ်အိၣ်အါအလီၢ်ဖဲန့ၣ်ဒီး ကဘၣ်သူဝဲဒၣ်တခါန့ၣ် လဲၤမၤလၢကျိချံကလဲၤဘျုးဖျၢၣ် အဃိန့ၣ် အဝဲမၤလၢဖၠးလါလၢ cluster bomb တခါန့ၣ်နီၤ အမဲရကၤတဲဝဲဒၣ်လၢ သ့ၣ်ညါမ့ၢ်နီၤ ပှၤတြီအါမးလၢဟ့ၣ်လီၤတဂ့ၤန့ၣ် သ့ၣ်ညါမ့ၢ်မ့ၢ်တၢ်ဆၢတဲာ်လၢအကီဒိၣ်မး ဘၣ်ဆၣ်သနာ်က့ဒီး Ukraine န့ၣ် လိၣ်ဘၣ်ဝဲသပှၢ်ကတၢၢ်လီၤတၢ်တခါအံၤနီၤ ဒ်သိးပတဲန့ၣ် အဝဲမၤလၢကျိချံ ခးထီၣ်တဖျၢၣ်ဖျၢၣ်ဖျၢၣ်ကျါန့ၣ် ဒီးတၢ်တချုးတၢ်ခံလၢၤဘၣ်နီၤ ကဘၣ်မ့ၢ်လၢပျဲလီၤတဘျီဃီန့ၣ်လၢ bomb န့ၣ် လဲၤလီၤလီၤဝဲဒၣ် Belgorod ဘီထူကရီဃုဘ့ၣ်န့ၣ်မး အတၢ်ကဘၣ်ဆၢသၢဒိၣ်တစဲးဖိမ့ၢ်နီၤ အဃိန့ၣ် အမဲရကၤတဲဝဲဒၣ်သ့ၣ်ညါတၢ်ဟီနၢ်ပၢၢ်တၢ်ဟီနာ်က့ တၢ်ဆၢတဲာ်တခါအံၤမ့ၢ်တၢ်လၢအကီဒိၣ်မး ဘၣ်ဆၣ်န့ၣ် Ukraine လိၣ်ဘၣ်ဝဲဒၣ်သပှၢ်ကတၢၢ်န့ၣ်လီၤ. ဒီးအဃိသတးန့ၣ် Putin တဲဝဲဒၣ်ကလဲၣ်နီၤ Putin တဲဝဲကဒီးလံနီၤ တဲဝဲဒၣ်လၢ နဆိကမိၣ်လၢ Russia တၢ်တအိၣ်ဘၣ် cluster bomb န့ၣ် အိၣ်ပာ်ဃာ်ဒီဒူၣ်ဒီထၢလၢ ready to use မ့ၢ်နီၤ အိၣ်ဒ်သိးနသုတၢ်ယတၢ်အိၣ်က့နီၤ ယတၢ်အိၣ်ပာ်ဒီဒူၣ် ယမ့ၢ်ထုးထီၣ်သူခဲန့ၣ် န့ၢ်ခဲလီၤ. အဃိန့ၣ် ယကကွၢ်ဝဲဒၣ်နီၤ တဲဝဲဒၣ် သးကွၢ်ဝဲဒၣ် မ့ၢ်ထံၣ်ဝဲဒၣ်လၢ Ukraine စးထီၣ်သူဝဲဒၣ်လၢတၢ်ဒုးပျီလၢ လဲၤဒုးသးပှၤလံန့ၣ် သးဝဲဒၣ်က့န့ၣ် သးကထုးထီၣ်မၤကၣ်က့ၤဝဲဒၣ် Ukraine စ့ၢ်ကီးန့ၣ်လီၤ. အဃိသတးန့ၣ် တဆှီနီတခီဘၣ် တဆှီနီတခီဘၣ် ဒီးအဝဲဒၣ်မ့ၢ်လဲၤလၢ cluster bomb အပတီၢ်ဒီး တၢ်ကီတၢ်ခဲတကပိာ်ထွဲထီၣ်ခံတဘျုးနံၣ်လၢအနံၣ်တဘျုးဆံ ဒ်သိးတဲလၢအပူၤကွံာ်အဂ့ၢ်မဟါမဟါလီၤ. တခါန့ၣ်အဃိန့ၣ် တဂၤလၢတဆှီဘၣ် တဂၤလၢကစၢ်တၢ်အိၣ်လီၤ. အဃိန့ၣ် နၤမၤယၤမၤ အဝဲဒၣ်ကတၢၢ်ကတၢၢ်တသ့နီတဘျီဘၣ်န့ၣ်လီၤနီၤ. တခါ အဃိန့ၣ် အဝဲန့ၣ်ဘၣ်ဃးဝဲဒၣ်ဒီး Russia Ukraine အတၢ်ကစီၣ်အတၢ်ဒုးတၢ်ပိာ်ထွဲသ့ၣ်တဖၣ်န့ၣ်နီၤ တစဲးတမှဲၤလၢတဟါညါအံၤ ပတဲန့ၢ်လိာ်သး ဘၣ်ဒီးပကလဲၤတဲန့ၢ်လိာ်သးတၢ်ဂ့ၢ်ခိၣ်တီလဲၤလၢအသီတခါနီၤ တမ့ၢ်လၢၤဝဲဒၣ် Russia Ukraine တၢ်ကစီၣ်လၢၤဘၣ် ပကလဲၤတဲန့ၢ်လိာ်သးဘၣ်ဃးလၢခဲခဲအံၤန့ၣ်နီၤ ကီၢ်အံၣ်စရ့လးအတၢ်ဂ့ၢ်ကီ ကီၢ်အံၣ်စရ့လးအပြဿနာ ကီၢ်အံၣ်စရ့လးအတၢ်ဆီတလဲ မၤသးတစဲးဖိနီၤ ကီၢ်အံၣ်စရ့လးတၢ်ဆီတလဲမၤသးတစဲးဖိန့ၣ် ခံထံၣ်နီၤ အဝဲ အနီၢ်ကီၢ်န့ၣ် လၢမဟါကအုတလါတၢ်ကစီၣ်ယတဲသုသ့ၣ်နီၣ်ဒီးပှၤ Iraq တဂၤ immigrant တဂၤလၢအိၣ်ဒၣ်လၢကီၢ် Sweden ဘျီဒုး အဒွဲၣ်အူဝဲဒၣ်ပှၤ Islam ကီၤလၤသူအလံာ်စီဆှံတခါန့ၣ်ဒီး သုမ့ၢ်သ့ၣ်နီၣ်ထီၣ်က့ၤန့ၣ်နီၤ အတၢ်ဂ့ၢ်တရၢန့ၣ်တဝံၤညီညီဘၣ်နီၤ ဒီးဝဲတဝံၤဒံးဘၣ် ဒီးကလဲၤစဲးပြဲးဒီးယုၢ်လီၤနီၤ ဘၣ်မနုၤဃိလဲၣ် တၢ်လၢပတဲ Islam ကီၤလၤသူသ့ၣ်တဖၣ်န့ၣ်န့ၣ် အဝဲဃူမး မ့ၢ်ဟူးထီၣ်ကီၢ်တဘ့ၣ်န့ၣ် ကီၢ်တဘျုးဘ့ၣ်လီၤ ကွၢ်လၢအဝဲသ့ၣ်အိၣ်တၢ်လီၢ်ဒီးကၠီၤလံာ်စီဆှံတဘ့ၣ်ဃီန့ၣ်ဃူမးနီၤ အဃိန့ၣ် တုၤလၢခဲက့ၤတဝံၤဒံးဘၣ်ဒီး ဖဲမဟါကအုလါ လါ July 15 သီအပူၤကွံာ် 2 သီအနံၤန့ၣ်နီၤ ပှၤပိာ်ခွါအိၣ်ဝဲဒၣ်တဂၤ အဂီၤအိၣ်ဖဲအံၤ ကဒုးန့ၢ်သု ယပာ်အိၣ်တၢ်တဂၤအံၤနီၤ တၢ်ပိာ်ခွါဂၤအံၤ ကိးမံၤတဘၣ်လၢအံၤ ကီၤလၤသူနီၤ အဝဲဖီၣ်ဃာ်ဝဲဒၣ်ဒီးလံာ်စီဆှံ ကိးဝဲ Torah လံာ်စီဆှံမ့ၢ်နီၤ တၢ်လၢ Torah လံာ်စီဆှံန့ၣ် အကဲဝဲဒၣ်ပှၤ ပှၤယူ ပှၤယူဒၤ ပှၤအံၣ်စရ့လးအလံာ်စီဆှံ အကဲဝဲတၢ်သိၣ်တၢ်သီလၢကွဲးဒၣ် Moses ကွဲးဝဲဒၣ်ယဲၢ် five five မတၤဒ်လဲၣ် အဝဲ five သးပ့ၤနီၣ်တကဲး Torah န့ၣ် အကဲဝဲဒၣ်လံာ်စီဆှံလၢ ပှၤအံၣ်စရ့လးဖီၣ်ဝဲဒၣ်ဒီး အိၣ်ထဲတၢ်သိၣ်တၢ်သီလီၤ. ပှၤအံၣ်စရ့လး ပှၤယူဒၤဖိသ့ၣ်တဖၣ်န့ၣ် ပှၤဘၣ်လူၤဝဲဒၣ်သိၣ်တၢ်သီန့ၣ် အဂၤအထံၣ်န့ၣ်အိၣ်ဝဲဒၣ် 613 ထံၣ်လၢအပူၤညါနီၤ. အဃိဒၣ်လံာ်စီဆှံ လံာ်စီဆှံလံ နာ်က့ လံာ်စီဆှံလၢအဝဲသ့ၣ်ဖီၣ်ဝဲဒၣ်န့ၣ် အကဲကိးဝဲဒၣ်လၢ Torah လံာ်စီဆှံ ဒီးအဝဲပှၤပိာ်ခွါမုၢ်ကအုတဂၤန့ၣ်မ့ၢ်နီၤ အဝဲလဲၤတဲဝဲဒၣ် တၢ်က protect မ့ၢ်နီၤ ကစးဒးပၠး အဝဲလဲၤဆှၢထီၣ်ဝဲဒၣ်ဖဲ ကီၢ် Sweden တမ့ၢ်လၢအံၣ်စရ့လးကီၢ်ဘၣ်ဒီးကီၢ် Sweden ဘၣ်ဆၣ်နာ်က့ အကဲအံၣ်စရ့လး embassy အံၣ်စရ့လးအမိၢ်သီမိၢ်လါဝဲဒၣ် အကပၤ အခီၣ်ထံးန့ၣ်နီၤ အဝဲပာ်ဖျါထီၣ်သးတဲလၢသုစ့ၢ်ကီးဝဲဒၣ်လၢ social media ပူၤ လၢသးကဒွဲၣ်အူဝဲဒၣ်လံာ်စီဆှံတဘ့ၣ်အံၤ ဘၣ်မနုၤလဲၣ် အဘၣ်မနုၤလၢအဘၣ်ဒွဲၣ်ဝဲဒၣ်န့ၣ် အခီပညီန့ၣ် အသးန့ၣ် အဲၣ်ဒိးမၤကၣ်က့ၤဝဲဒၣ်လၢအပူၤကွံာ် ဒ်သိးပတဲဝဲဒၣ်ပှၤတဂၤလၢအဒွဲၣ်အူဝဲဒၣ် ကီၤလၤသူလံာ်စီဆှံလၢအပူၤကွံာ်တလါတမ့ၢ်နီၤ အဃိန့ၣ် မ့ၢ်တဲလိၤန့ၣ် အိၣ်ဒၣ်လၢအဲၣ်ဒိးမၤကၣ်က့ၤဝဲဒၣ်လီၤနီၤ အဝဲန့ၣ် အဲၣ်ဒိးမၤကၣ်အဃိန့ၣ် အဝဲန့ၣ် နၤမၤယၤမၤဒီးအဝဲ ခိၣ်နၢ်သ့ၣ်တဖၣ်န့ၣ် ဘှါဝဲဒၣ်တၢ်ဂ့ၢ်ကီမ့ၢ်သ့ အကဲထီၣ်က့ၤဝဲဒၣ် တၢ်ကွၢ်တလီၤ တၢ်ကွၢ်ဆံးကွၢ်အံၣ် တၢ်တပာ်ကဲထီၣ်ပှၤအါဂၤတၢ်ဘူၣ်တၢ်ဘါအဖီခိၣ်န့ၣ်နီၤ နဒွဲၣ်ယၤဒွဲၣ်ဒီးကတၢၢ်ကတၢၢ်တသ့နီတဘျီလၢၤဘၣ်. အဃိန့ၣ် နဒွဲၣ်ဝံၤဒွဲၣ်ဝီလိာ်သးလံာ်စီဆှံဝံၤန့ၣ် အဝဲန့ၣ်တမ့ၢ်တၢ်ညီဘၣ်. ဘၣ်ဆၣ်သနာ်က့ဒီး မ့ၢ်အတၢ်ဂ့ၢ်တခါန့ၣ် မ့ၢ်လဲၤတုၤဖဲန့ၣ် မ့ၢ်အဒွဲၣ်ဝဲတဒွဲၣ်သ့ၣ်ညါဒီး အဝဲပာ်ဖျါလၢကဒွဲၣ်အံၤနာ်က့ လီၤဂာ်ဘၣ်ယၤဒွဲၣ်တချုးဘၣ်နီၤ တၢ်ပှၤက control အီၤဒီးပှၤကကွၢ်ဟုၣ်စ့ၢ်ကီး ဘၣ်ဆၣ်န့ၣ် အဝဲအဲၣ်ဒိးပာ်ဖျါဝဲဒၣ်လၢသးအဲၣ်ဒိးမၤကၣ်မ့ၢ်နီၤ သးအဲၣ်ဒိးမၤကၣ်ဝဲဒၣ်အဃိလၢသးတမံဝဲဒၣ်လၢပှၤလဲၤဒွဲၣ်ဝဲဒၣ် အဝဲအကီၤလၤသူလံာ်စီဆှံဝဲန့ၣ် အဲၣ်ဒိးဒွဲၣ်ကဒီးဝဲဒၣ်ပှၤလံာ်စီဆှံစ့ၢ်ကီးန့ၣ်လီၤ. အဃိန့ၣ် နဒွဲၣ်ယၤဒွဲၣ်န့ၣ်တညီဘၣ်နီၤ တၢ်တခါန့ၣ် ဒီးဒ်န့ၣ်အသိးပိာ်ထွဲထီၣ်ခံလၢကီၢ်အံၣ်စရ့လး ဒီပုၢ်ဝဲၢ်ပတဲဘၣ်နီၢ်သးကီၢ်အံၣ်စရ့လးအစး ကီၢ်အံၣ်စရ့လးန့ၣ်က့န့ၣ် စးဒးပၠးကိးမုၢ်နံၤလီၤဒီပုၢ်ဝဲၢ် အဝဲစးဒးပၠးကိးမုၢ်နံၤစံးတၢ်န့ၣ် အဝဲအံၣ်စရ့လးကီၢ်ခဲကနံၣ်န့ၣ် အဝဲတဒ်သိးလၢညါလၢၤဘၣ်နီၤ ပမ့ၢ်တဲဝဲဒၣ်ကီၢ်အံၣ်စရ့လးအဂ့ၢ်န့ၣ် ပှၤကညီဒီး အဝဲက့ၤထိၣ်က့ၤဒွးက့ၤဝဲဒၣ်လၢလံာ်စီဆှံပူၤဒီးအဘၣ်ထွဲဘၣ်ဃးမ့ၢ် တၢ်လၢကီၢ်အံၣ်စရ့လးန့ၣ် နသ့ၣ်ညါလၢလၢအပူၤကွံာ်န့ၣ် အဝဲ ကစၢ်ခရံာ်ဆိၣ်ဂ့ၤအဝဲသ့ၣ်မ့ၢ်နီၤ ယွၤဖိ အဃိန့ၣ် နလဲၤတဲအၢလဲၤမၤအၢအီၤတသ့ဘၣ်. ဘၣ်ဆၣ်သနာ်က့ နမ့ၢ်ကွၢ်အံၣ်စရ့လးတၢ်အိၣ်သးမုၢ်မဆါတနံၤညါ အတလီၤဂာ်လၢယွၤဖိလၢၤဘၣ်. ဘၣ်မနုၤအဃိလဲၣ် အဝဲ ထံဖိကီၢ်ဖိသ့ၣ်တဖၣ်န့ၣ် စးဒးပၠးညါအကလးတဖၣ်အကလး အကလီၢ်ဖးလီၢ်ကတၢၢ်ကတၢၢ်တသ့ဘၣ် စးထီၣ်လၢကီၢ်ခိၣ်ဒီးထီၣ်ဝံၤလီၢ်ခံန့ၣ် တၢ်မၤဝဲဒၣ်န့ၣ် ဘၣ်မနုၤအဃိစးဒးပၠးလဲၣ် ယတဲလၢအပူၤကွံာ်ဝံၤတဘျီလံ အဝဲဒၣ်ကီၢ်ခိၣ်ခဲခဲလၢအထီၣ်အဝဲဒၣ် Benjamin Netanyahu ခဲခဲတဂၤအံၤန့ၣ် အဲၣ်ဒိးဟံးစိဟံးကမီၤ တၢ်အီၣ်ဘျံးအီၣ်ကဘျၣ် တၢ်ဟံးစိဟံးကမီၤဒိၣ် အဝဲတၢ်လီၢ်ကီဝဲဒၣ်အနၢ်သ့ၣ်တဖၣ်န့ၣ် အါတလၢလၢအကိာ်ပူၤမ့ၢ်နီၤ ဆီတလဲက့ၤဝဲဒၣ် statement ဆီတလဲဝဲဒၣ်သိၣ်တၢ်သီ ဒီးအံၣ်စရ့လးကီၢ်တလီၤဂာ်ဒ်သိး democracy ထံကီၢ်လၢၤဘၣ်နီၤ ပှၤအံၣ်စရ့လးထံဖိကီၢ်ဖိတၢ်ခွဲးတၢ်ယာ်တအိၣ်လၢၤဘၣ်စံးတၢ်န့ၣ် အဲၣ်ဒိးဒုးအိၣ်ထီၣ်ဝဲဒၣ်တၢ်သိၣ်တၢ်သီသ့ၣ်တဖၣ်န့ၣ်လၢအသီဒီးဆီတလဲက့ၤဝဲဒၣ် မ့ၢ်မနုၤအဃိလဲၣ် အဝဲမၤတၢ်သိၣ်တၢ်သီအသီတဘ့ၣ်န့ၣ် ဒ်သိးယတဲန့ၣ်မ့ၢ်နီၤ အဝဲတၢ်ခဲလၢာ်န့ၣ် ကဘၣ်အိၣ်ဝဲဒၣ်လၢ ကီၢ်ခိၣ် ကီၢ်ခိၣ်အစိအကမီၤ အတၢ်ကလုၢ်ဖီခိၣ်လီၤနီၤ အနီၢ်ကီၢ်န့ၣ် ဒ်သိးလၢ ထံကီၢ် democracy ထံကီၢ်န့ၣ်နီၤ အဝဲသ့ၣ်လဲၤတဂၤလၢအ line တဂၤလၢအ line မ့ၢ်နီၤ ပဒိၣ်လၢအ line မနုၤလၢအသုးလၢအ line မတၤဒ်လၢ line ဘၣ်ဆၣ်သနာ်က့ အတၢ်တခါအံၤန့ၣ် အတမ့ၢ်ဝဲဒၣ်လၢ အ line အ line လၢၤဘၣ် အဃိမ့ၢ်တၢ်ခဲလၢာ်န့ၣ် ကဘၣ်လဲၤခီဖျိဝဲဒၣ်လၢကီၢ်ခိၣ်ကီၢ်နၢ်တရၢန့ၣ်လီၤ. တၢ်ကလုၢ်မ့ၢ်ဟဲမးလီၤ ဒ်သိးလၢပှၤစံၣ်ညီၣ်တၢ်မ့ၢ်ဂ့ၤ lawyer နီၤ ပီၢ်ရီမ့ၢ်ဂ့ၤ စံၣ်ညီၣ်ကွီၢ်မ့ၢ်ဂ့ၤန့ၣ် အဝဲကစံၣ်ညီၣ်တၢ်ဒ်သိးလၢတၢ်သိၣ်တၢ်သီအိၣ်ဝဲအသိးန့ၣ် စံၣ်ညီၣ်ဝဲတသ့လၢၤဘၣ်နီၤ ကွၢ်လၢတၢ်ကလုၢ်လၢ အဝဲဆီတလဲဝဲဒၣ်သ့ၣ်တဖၣ်လၢမ့ၢ်ဟဲလီၤလၢ ဟဲလီၤလၢကီၢ်ခိၣ်မး ခီကီၢ်ခိၣ်မ့ၢ်ဝံၤန့ၣ်ဝဲန့ၣ်လီၤနီၤ အဃိန့ၣ် တဖျါသးဒ်သိးလၢ မ့ၢ်ပလံၤဧါဒီးအစိကမီၤတအိၣ်လၢၤနီၤ ပီၢ်ရီဧါဒီးအစိကမီၤတအိၣ်လၢၤဘၣ် အမူဒါသ့ၣ်တဖၣ်န့ၣ် တမ့ၢ်တၢ်နီတမံၤလၢၤဘၣ် ဒီးန့ၣ်န့ၣ် စံၣ်ညီၣ်ကွီၢ်စ့ၢ်ကီးနာ်က့န့ၣ် အတၢ်သိၣ်တၢ်သီသ့ၣ်န့ၣ် ဆီတလဲခဲလၢာ်တၢ်ခဲလၢာ်ကဘၣ် မ့ၢ်ဝဲဒၣ်လၢအဝံၤဝဲဒၣ်ဖဲကီၢ်ခိၣ်န့ၣ်လီၤ. အဃိန့ၣ် မၤလဲၤမၤက့ၤဒီး အဘူးကလၤဂၤထီၣ်ညီဒီး အဝဲမ့ၢ်အီၤလၢစဲးစဲးဖိနာ်က့ တလီၤဂာ်တဝၢ်ဒံးဘၣ် နာ်က့န့ၣ် ထံဖိကီၢ်ဖိတစဲးဘၣ် လၢခံလၢပျၢၤန့ၣ် အမၤသးယဲဘၣ် အဂုာ်ကျဲးစၢးဆီတလဲဝဲဒၣ်သိၣ်တၢ်သီသ့ၣ်တဖၣ်န့ၣ် အဃိန့ၣ် အဝဲန့ၣ်တၢ်န့ၣ် တမ့ၢ်တၢ်လၢအဘၣ်ယွၤအသးဘၣ်နီၤ တၢ်န့ၣ်တမ့ၢ်တၢ်လၢယွၤဘၣ်ယွၤအသးဘၣ် ခီဖျိသးလၢကီၢ်ခိၣ်အသီအသီဒီးတၢ်ဆီတလဲသ့ၣ်တဖၣ်န့ၣ် အိၣ်ထီၣ်အိၣ်ထီၣ်န့ၣ် အံၣ်စရ့လး ပှၤယူဒၤဖိတလီၤဂာ်ဒ်သိးလၢယွၤအဖိလၢၤဘၣ် မ့ၢ်တဲလိၤလိၤန့ၣ် အဝဲ ခိၣ်နၢ်ပၢအီၤလၢသီသ့ၣ်တဖၣ်န့ၣ် တၢ်အဲၣ်တၢ်ကွံလီၤစှၤနီၤ တၢ်ဟံးစိဟံးကမီၤ တၢ်သူၣ်လီသးကွံ တၢ်အီၣ်ဘျံးအီၣ်ဘျၣ်သ့ၣ်တဖၣ် အါထီၣ်အါထီၣ်အဖီခိၣ်န့ၣ်မ့ၢ်နီၤ အဃိန့ၣ် တၢ်ဆီတလဲအိၣ်ထီၣ်ဝဲဒၣ်ဒီဒူၣ်နီၤ အံၣ်စရ့လးလၢညါန့ၣ် ပတဲအံၣ်စရ့လးလၢအဲၣ်ယွၤဒိကနၣ်ကစၢ်ယွၤ ယွၤဆိၣ်ဂ့ၤအီၤ ဘၣ်ဆၣ်သနာ်က့န့ၣ်နီၤ ခဲခဲန့ၣ် အဝဲတလီၤဂာ်လၢယွၤဖိအါလၢၤဘၣ်နီၤ ဒီးတၢ်သိၣ်တၢ်သီသ့ၣ်တဖၣ်န့ၣ် လံာ်စီဆှံ Torah တဘ့ၣ်န့ၣ် အိၣ်ထဲတၢ်သိၣ်တၢ်သီလၢကဘၣ်လူၤဝဲဒၣ်လီၤနီၤ အဝဲသ့ၣ်န့ၣ် မ့ၢ်တဲ မ့ၢ်တဲတဲလၢအဝဲကလဲၤလၢအဝဲ နီၢ်သးတပၤအါတစဲးဖိနာ်က့ ယတဲတၢ်ကစီၣ်ကဘၣ်န့ၢ်အတီၤဒီးယတဲမ့ၢ်နီၤ အဃိသတးန့ၣ်ဒီး အခီၣ်ထံးခါန့ၣ် အံၣ်စရ့လးန့ၣ် ကစၢ်ယွၤဆိၣ်ဂ့ၤအီၤ ဘၣ်ဆၣ်န့ၣ် နမ့ၢ်က့ၤကွၢ်လံာ်စီဆှံအပူၤ အိၣ်တဘျုးတီၤညါနီၤ အဝဲဒၣ် အဝဲ တဟါညါ ယတဲတၢ်ကစီၣ်ဒီး အဝဲယကတီၤဃာ်ဘၣ်ဝဲဒၣ်တၢ်ဂ့ၢ်ခိၣ်တီဘၣ်ဃးဒီးအံၣ်စရ့လးဒီး တနံၤညါယလဲၤဘါယွၤနာ်က့န့ၣ် ကနၣ်ဝဲဒၣ်ပှၤစံၣ်တဲၤတဲလီၤတၢ် ဘၣ်ဃးစ့ၢ်ကီးဒီးကီၢ်အံၣ်စရ့လးအဂ့ၢ်အဃိန့ၣ် အဝဲဘၣ်ဆ့ၣ်ဘၣ်တီၤညီ ဘၣ်ဒီးပဟဲက့ၤတဲလိာ်ညီဖဲဖဲအံၤဒီး ကနၣ်ဝဲဒၣ်လၢညါအပူၤကွံာ် ယဆိကမိၣ်သးလၢပှၤလၢအဝဲလဲၤနီၢ်သးတပၤဒီး သုသ့ၣ်ညါဒီဒူၣ်လီၤနီၤ. ဘၣ်ဆၣ်န့ၣ် ဖဲလၢယနၢ်ဟူဝဲဒၣ်တနံၤညါအံၤန့ၣ် ကရှဲနီၢ်သးတစဲးဖိ ဒ်လဲၣ် ဝံဘံလးနီၤ ဒီးစီၤပၤဘါလၢ် အဝဲအစိၤဖဲဖဲန့ၣ် ပှၤကူၣ်အၢကူၣ်သီဝဲဒၣ်ပှၤအံၣ်စရ့လး တဆီဘၣ်တဆီဒီး လၢလီၢ်ခံန့ၣ် အံၣ်စရ့လးန့ၣ် အဝဲ ဘၣ်တၢ်ဆိၣ်အၢအီၤ ဒီးသ့ဒၣ်အဂၤခံကလးဘျဲၣ်ဖဲဖဲန့ၣ်နီၤ. ဒီးခီဖျိသးလၢဝံပံလးတဂၤန့ၣ်အဃိလီၤ. ဝံပံလးန့ၣ် အကဲဝဲဒၣ်ဝံတဂၤလၢအ fail နီၤ. အဝဲတဘျီအခါဒီး မ့ၢ်ဝဲဒၣ်ဝံလၢ ကလဲၤထံၣ်တၢ်တီ တဲတၢ်ပူၤနီၤ ကစၢ်ယွၤသူအီၤအဃိဒီး လၢလီၢ်ခံကတၢၢ်ဒီး အဝဲ ခီဖျိသးလၢအ fail နီၤ fail လၢ တၢ်စဲန့ၣ်အဃိန့ၣ် အဝဲ ပှၤအံၣ်စရ့လးဖိဘၣ်သံဝဲဒၣ်ခံကလးဘျဲၣ်လၢအဃိနီၤ. ဘၣ်ဆၣ်န့ၣ်လီၢ်ခံန့ၣ် ကစၢ်ယွၤ save ဒံးပှၤအံၣ်စရ့လးဒံး ဒီးခဲခဲန့ၣ် က့ၤကွၢ်ဝဲဒၣ်ကီၢ်အံၣ်စရ့လးခဲခဲအံၤန့ၣ် အဝဲ ကမၤသးကဲလဲၣ်မ့ၢ်ဧါ. အဃိန့ၣ် ပှၤလၢအလဲၤတၢ်နီၢ်သးဒီးန့ၣ် ကွၢ်ဝဲဒၣ်အံၣ်စရ့လးတၢ်အိၣ်သးန့ၣ် သုတယာ်ကဘၣ်လီၤနီၤ. အဃိန့ၣ် တလဲၤဝဲဒၣ်ဒ်သိးလၢယွၤအဖိအကျဲအါအါလၢၤဘၣ်နီၤ. ဒီးအဂၤတခါ ဒ်န့ၣ်အသိး ခီဖျိသးလၢ တၢ်ကီၢ်တဘ့ၣ်ဒီးတဘ့ၣ်အဝဲခဲခဲအံၤန့ၣ် ထီဒါလိာ်သးဘၣ်ဃးဒီးလၢတၢ်တပာ်ကဲလိာ်သးတၢ်ဘူၣ်တၢ်ဘါသ့ၣ်တဖၣ်အဖီခိၣ်န့ၣ်နီၤ တၢ်ကစီၣ်အိၣ်တခါဒံး ဘၣ်ဃးဒီး ပကတဲလဲၣ် ပှၤ ဒွဲၣ်အူဝဲဒၣ်ကီၤလၤသူအလံာ်စီဆှံ ဘီဒုဒီး ခဲခဲန့ၣ် ကီၤလၤသူန့ၣ် ဖဲလါ July 12သီနီၤ တၢ်အပူၤကွံာ်ပှဲၤသီလီၤ ပူၤကွံာ်ယဲၢ်သီလွံၢ်သီန့ၣ် အဝဲ ယဲၢ် Muslim အခိၣ်တဂၤမ့ၢ်နီၤ Muslim အခိၣ်တဂၤတၢ်ကအိၣ်ဖဲ အဝဲဒွဲၣ်အူဝဲဒၣ်ပာ်လီၤဝဲဒၣ် rainbow flag နီၤ ဒီးဝဲဒၣ်တခါအံၤမ့ၢ် သုထံၣ်ဝဲဒၣ်ဖဲန့ၣ် အဖျါရှဲဘၣ် တၢ်ယဒိလီၤတဝး ယဟံးန့ၢ်တၢ်ဂီၤတဝးလီၤမ့ၢ်နီၤ ဘၣ်မနုၤတၢ်ဂီၤတဘ့ၣ်ယဟံးမးတအဲၣ်နီၤဆါဘၣ် အကဲ copyright နီၤဆါန့ၣ် ယဟံးလီၤယပာ်လီၤဝဲဒၣ်ဖဲစဲးဖိ အဝဲဒၣ်တၢ်တခါအံၤန့ၣ် အဝဲသ့ၣ်ကီၤလၤသူဘိၣ်လဲၣ်လီၤနီၤ အဝဲ Muslim Islam လဲၣ်လီၤ အဝဲသ့ၣ် ပာ်ဖှိၣ်လိာ်သးဒီးဒါလီၤဝဲဒၣ် rainbow flag မ့ၢ်နီၤ တၢ်လၢ rainbow flag န့ၣ် ယဆိကမိၣ်သးပှၤတနီၤနီၤသ့ၣ်ညါလံ ပှၤနီၤသ့ၣ်ညါဘၣ် နာ်က့အါတက့ၢ်ပှၤမ့ၢ်အိၣ်လၢကီၤလၤဝါကီၢ်ဒီး အါတက့ၢ်ပသ့ၣ်ညါလီၤ ခဲကဲန့ၣ် ဟးထံၣ်ဝဲဒၣ် တၢ်လီၢ်ဖဲလဲၣ်ကီၢ်ဖဲလဲၣ်တဘ့ၣ်လဲၣ်န့ၣ် rainbow flag န့ၣ် အမ့ၢ်ဝဲဒၣ် နီၣ်တယၢ်အိၣ်ဒၣ်လၢ rainbow န့ၣ် အကဲဝဲဒၣ်နီၣ်တယၢ်လၢပှၤဃ့ထီၣ်ဝဲဒၣ် ပှၤအိၣ်ဝဲဒၣ်တဖုလၢအမ့ၢ်ဝဲဒၣ် ဃ့ထီၣ်ဝဲတၢ်ခွဲးတၢ်ယာ်လၢမ့ၢ်ပိာ်မုၣ်အပိာ်မုၣ် အမ့ၢ်ပိာ်ခွါပိာ်ခွါ အမ့ၢ်မနုၤအမတၤကျါန့ၣ် ခီမ့ၢ်ဃ့တၢ်ခွဲးတၢ်ယာ်လၢအဝဲသ့ၣ်အိၣ်ဒီးတၢ်ခွဲးတၢ်ယာ်လၢအဲၣ်လိာ်သးဖျီလိာ်သးမနုၤမတၤမ့ၢ်နီၤ ပိာ်မုၣ်တကိးပိာ်မုၣ် ပိာ်ခွါတကိးပိာ်ခွါ အတၢ်သ့ၣ်တဖၣ်န့ၣ် အဝဲသ့ၣ်ဃ့ထီၣ်ခွဲးတၢ်ယာ်တဆံကီၢ်တနီၤနီၤန့ၣ် ပာ်ဝဲဒၣ်လၢ legal လံ တနီၤလၢ legal ဒံးဘၣ် ဘၣ်ဆၣ်န့ၣ် နမၤလၢ Muslim တန့ၢ်ဘၣ် တၢ်ခါန့ၣ် န့ၢ်နီတစဲးဘၣ်နီၤ တဘၣ်ဝဲဒၣ်တၢ်သိၣ်တၢ်သီနီတစဲးဘၣ် ဒီးတဘၣ်စ့ၢ်ကီးလံာ်စီဆှံအပူၤစ့ၢ်ကီးဘၣ် အဃိသတးန့ၣ်ဒီး အဝဲ ဖဲန့ၣ် အဝဲဒၣ်လၢတၢ်ထီဒါက့ၤဝဲဒၣ်ဘၣ်ဃးလၢအဝဲသ့ၣ်သးဟ့ဝဲဒၣ်ပှၤဒွဲၣ်အလံာ်စီဆှံအဖီခိၣ်န့ၣ် အဝဲသ့ၣ်ဒါလီၤဝဲဒၣ် rainbow flag သ့ၣ်တဖၣ်န့ၣ်ဒီး ဒွဲၣ်အူဝဲဒၣ် rainbow flag သ့ၣ်တဖၣ်န့ၣ်မ့ၢ်နီၤ အပတီၢ်လၢတဒွဲၣ်ဝဲဒၣ်ပှၤလံာ်စီဆှံဒံးဘၣ် ဘၣ်ဆၣ်န့ၣ် ကဒွဲၣ်ဝဲဒၣ် rainbow flag အခီပညီစံးဒ်န့ၣ် အဲၣ်ဒိးပာ်ဖျါဒၣ်ထီဒါခိၣ်ခံဝဲဒၣ် ထံကီၢ်လၢအဝဲဒၣ် demo ကိးလီၤအသးလၢ democracy အထံအကီၢ် နၤသဘျ့ယၤသဘျ့ ပိာ်မုၣ်သဘျ့ ထွံၣ်သဘျ့ ထီၣ်သဘျ့တရၢန့ၣ်မ့ၢ်နီၤ ပှၤကိးဂၤဒဲးအိၣ်တၢ်ခွဲးတၢ်ယာ်တရၢန့ၣ်န့ၣ် အဝဲဒၣ် ပှၤမၤမနုၤမၤမတၤတဲပှၤတၢ်ခွဲးတၢ်ယာ်ခဲလၢာ်ပှၤမၤသ့ တုၤဒၣ်လၢပှၤဒွဲၣ်အူအဝဲသ့ၣ်လံာ်စီဆှံန့ၣ် လီၤဂာ်အသိးလၢ အဝဲဒၣ်ပှၤမၤတၢ်တသ့နီတမံၤဒီး အဝဲန့ၣ်သးဟ့ဝဲဒၣ် အဃိန့ၣ်ဒီး ထံကီၢ်လၢ approve ဝဲဒၣ် ထံကီၢ်လၢအအိၣ်ဒီးတၢ်ခွဲးတၢ်ယာ်လၢပှဲၤလၢ approve ဝဲဒၣ် rainbow flag ပှၤပိာ်မုၣ်တကိးပိာ်မုၣ် ပိာ်ခွါတကိးပိာ်ခွါ မနုၤမတၤဖျီသးအဲၣ်လိာ်သးသ့တဖၣ်န့ၣ်အကီၢ်န့ၣ်နီၤ ခီပညီ တၢ်ခွဲးတၢ်ယာ်ထီၣ်ဘးလၢပှဲၤသ့ၣ်န့ၣ် အဝဲသ့ၣ်ပာ်ဖျါဝဲဒၣ်ထီဒါဝဲဒၣ် နီၣ်တယၢ်သ့ၣ်တဖၣ်ဒီးဒွဲၣ်အူဝဲဒၣ်န့ၣ် ခီပညီ အဲၣ်ဒိးပာ်ဖျါဝဲဒၣ်ထီဒါဝဲဒၣ်ကီၢ်တရၢန့ၣ်မ့ၢ်နီၤ ကီၢ်တရၢလၢအဝဲဒၣ်ခွဲးတၢ်ယာ်လၢပှဲၤတရၢ တုၤဒၣ်လဲာ်လၢတပာ်ကဲလၢၤဝဲတၢ်ဘူၣ်တၢ်ဘါ တပာ်ကဲဝဲလံာ်စီဆှံဝဲဒွဲၣ်အူ ဟ့ၣ်တၢ်ခွဲးတၢ်ယာ် အနီၢ်ကီၢ်ဒီးထံကီၢ်ပဒိၣ်တဟ့ၣ်ကီၢ်တၢ်ခွဲးတၢ်ယာ် ပှၤမၤတၢ်ကတၢၢ်ဒီးပှၤမၤလီၤမ့ၢ်နီၤ ဘၣ်ဆၣ်နာ်က့ဒီး အဝဲဒၣ်ကီၤလၤသူခိၣ်နၢ်တဂၤန့ၣ် အဝဲမၤဝဲဒၣ်ဒီးအပှၤတနီၤဒီးဒွဲၣ်အူထီၣ်ဝဲဒၣ်န့ၣ် အဲၣ်ဒိးပာ်ဖျါဝဲဒၣ်ထီဒါဝဲဒၣ် မ့ၢ်ကီၢ် ပှၤဝါဖံးအကီၢ်ဧါ မ့ၢ်ကီၢ်မုၢ်နုာ်ဧါလၢ ခီပညီသုတၢ်ခွဲးတၢ်ယာ်သ့ၣ်တဖၣ်န့ၣ် အါတလၢနီၤ အဝဲ rainbow flag န့ၣ် တမ့ၢ်တၢ်လၢအဘၣ်ဝဲဒၣ် တၢ်သိၣ်တၢ်သီဒီး တမ့ၢ်တၢ်လၢအဘၣ်ဝဲဒၣ်လံာ်စီဆှံအပူၤနီတစဲးဘၣ်. အဃိန့ၣ်ဒီးသုတၢ်န့ၣ်တလၢလံ အဃိန့ၣ်ဒီး အဝဲအဲၣ်ဒိးပာ်ဖျါဝဲဒၣ်စးဒးပယီၤနီၤ ဒွဲၣ်အူဝဲဒၣ် rainbow flag တခါန့ၣ်လီၤ. အဃိန့ၣ်တညီဘၣ်နီၤ ဒီပုၢ်ဝဲၢ်ဟီၣ်ခိၣ်ချၢက့ၤတညီဘၣ်နီၤ. အဃိသတးန့ၣ်ဒီး ဒီးအံၣ်စရ့လးကီၢ်တဘ့ၣ်နာ်က့န့ၣ် ဒ်သိးယတဲန့ၣ် အဝဲနးထီၣ်နးထီၣ်ဒိၣ်မး ဒီးဒ်သိးယတဲန့ၣ် တဘျီခါဒုဒီး အမ့ၢ်မ့ၢ်န့ၣ် အဝဲဘၣ်တၢ်ဆိၣ်ဂ့ၤအီၤလၢယွၤမံၤ ဘၣ်ဆၣ်နာ်က့ အတၢ်အိၣ်မူက့ၤက့ၤန့ၣ် ကွၢ်တလဲၤဒ်သိးလၢ အဝဲအတၢ်န့ၣ် တဘၣ်ယွၤသးအါလၢၤဘၣ် အတၢ်ခိၣ်နၢ်သ့ၣ်တဖၣ်သုဆိကမိၣ်အမၤ ဘၣ်မနုၤအဃိအဘၣ်မၤဝဲဒၣ်ယဲန့ၣ်လီၤ. နမ့ၢ်က့ၤကွၢ်က့ၤလၢဝံပံလးန့ၣ် ခီဖျိသးလၢအဝဲသးကွံဝဲဒၣ်ပှၤလဲၤကၠီၤန့ၢ်အီၤဒီး ပှၤလဲၤဒုးနဲၣ်အီၤဒီး ပှၤလီၢ်ပှၤလၤ ပှၤလဲၤဒုးနဲၣ်အီၤဒီး ထူစ့တၢ်ထူးတၢ်တီၤဒီဒိၣ်ဒီးန့ၣ် ကွၢ်လီၤဘျီမဲာ်ချံကျိၣ်ဒီးသးဆီတလဲ ဒ်သိးခဲကဲန့ၣ် ခိၣ်နၢ်လၢအံၣ်စရ့လးနာ်က့န့ၣ် အံၣ်စရ့လးကီၢ်နာ်က့ထီၣ် ခဲကဲပတဲကီၢ်ခိၣ်ထီၣ်သီခါန့ၣ် လီၢ်ကီၢ် ကဲကီၢ်ခိၣ်လံန့ၣ် လီၢ်ကီၢ်ခိၣ်လံဒီးဝံယၤမ့ၢ်ယၤ လီၢ်ကီၢ်ဒ်လၢတၢ်သိၣ်တၢ်သီသ့ၣ်တဖၣ်န့ၣ် ကဘၣ်မ့ၢ်လၢဟဲလၢအီၣ်ခဲလၢာ်ဒံး အဝဲန့ၣ် အဝဲသးကွံဝဲဒၣ်အနၤမးတကးဘၣ် သးကွံဝဲဒၣ်လီၢ်လၤမးတကးဘၣ် လီၢ်ကီၢ်ဝဲဒၣ်အနၤသ့ၣ်တဖၣ်န့ၣ် ဒၢဘၢဘၢအဲၣ်ဒိးဆီတလဲဝဲဒၣ်တၢ်ခဲလၢာ် တမ့ၢ်လၢလၢယွၤကျဲလၢၤ လၢၤဘၣ်, တၢ်အဲၣ်တၢ်ကွံလၢထံဖိကီၢ်ဖိအဂီၢ်တအိၣ်လၢၤဘၣ်. တၢ်ခဲအံၤန့ၣ် ကဘၣ်ဟဲဝဲဒၣ်လၢတၢ်စိတၢ်ကမီၤလၢလၢအဃိန့ၣ် အဝဲန့ၣ်တမ့ၢ်ဘၣ်လၢၤဘၣ်ဒီး အဃိန့ၣ်န့ၣ်ဒီး ပကကွၢ်သ့နီၤ ဒ်သိးလၢအဝဲဒၣ်တၢ်စံးပာ်အိၣ်ဝဲဒၣ်အသိးန့ၣ် ပကကွၢ်စဝါမ့ၢ်အဝဲမၤကီအသးကလဲၣ်နီၤ. တဟါညါအံၤတဲဒၣ်လၢလီၤဆီတက့ၢ် တဲတဲက့ၤလဲၤလၢလံာ်စီဆှံက့ၤက့ၤအဃိသတးန့ၣ် sorry လီၤနီၤ ပှၤကညီလၢအဝဲကနၣ်ဝဲန့ၣ်မုာ်ဘၣ်တၢ်ဝံသးစူၤလီၤ. ဖး comment ကဲဖိ NATO ပျံၤ Russia လံ အဝဲတဂၤတဲဝဲဒၣ် NATO ပျံၤ Russia လံ. မ့မ့ၢ်ယၤတဂၤယဆိကမိၣ်န့ၣ် မ့မ့ၢ်ယၤတဂၤယဆိကမိၣ်န့ၣ် အဝဲအပျံၤဝဲက့ၤ နာ်က့နမ့ၢ်တဲယဲပှၤကညီဒီးနီၤ ကနၣ်ဝဲတမုာ်ဘၣ်. အတဲတပျံၤဘၣ်နီၤ အတဲတပျံၤဘၣ် အတပျံၤဘၣ်ဒီး နဟူးထီၣ်တဘၢၣ်ဘၢၣ်လၢန့ၣ် နဟူးမ့ၢ်ရှဲရှဲမ့ၢ်နီၤ ဒ်သိး Ukraine ကီၢ်ခိၣ်တဲဝဲန့ၣ် အဝဲတမၤဝဲရှဲရှဲက့ဘၣ်အဃိသတးန့ၣ်ဒီး မ့ၢ်တဲလၢအပျံၤဒီးအလီၤဂာ်က့ၤနီၤ ဘၣ်အပျံၤမျးကယၤတအိၣ်ဝဲန့ၣ် မ့ၢ်30%န့ၣ် အပျံၤတဒၣ်လံ. တၢ်လၢ Russia န့ၣ် အဝဲ တမ့ၢ်လၢယတဲအီၤစ့ၢ်ကီးဘၣ် ဒီးယမ့ၢ်တဲဒ်ပှၤကညီနီၤ အဝဲအိၣ်လၢ Russia တခီပၤနီၤ ကနၣ်ဝဲတမုာ်ဘၣ်. အဝဲသ့ၣ်တမ့ၢ်ပှၤအသးဂ့ၤဘၣ်နီၤ အဝဲသ့ၣ်တမ့ၢ်ပှၤလၢအသးဂ့ၤဘၣ် ဆိကမိၣ်တၢ်ဂ့ၤထဲန့ၣ်ယါမး အဝဲသ့ၣ်မ့ၢ် အိၣ်တၢ်အၢတၢ်သီအိၣ်လၢအပူၤယါအဃိန့ၣ် အမ့ၢ်ကမၤတၢ်န့ၣ် အကမၤတပှၢ်ကတၢၢ်လီၤ. အဃိသတးန့ၣ် အဝဲအလီၤဆီမ့ၢ်နီၤ အဝဲတဒ်သိးလၢ NATO ဘၣ်မ့ၢ်နီၤ US dollar 199 ဃါ မတၤဒုလီၤ မတၤဒုပှ့ၤလီၤ. အဝဲန့ၣ်ဟံၣ်လဲၤဟး ပမ့ၢ်ကနၣ် Putin အကလုၢ်န့ၣ် ပအီၣ်ဘၣ်တၢ်ဘျဲဘျဲလီၤ. သ့ၣ်ညါလၢၤဘၣ်တခါန့ၣ် Can Russia weaken soldier defeating all NATO member country defeat ကန့ၢ်ဝဲလဲၣ် တုၤ weaken ဒၣ် အအိၣ်အဂၤခံကလးဘျဲၣ်ဒီး တချုးလၢအလီၤပှီၤဒီးဘၣ် ခဲကဲအလီၤပှီၤအခံကလးဘျဲၣ်အိၣ်လၢၤဝဲလဲၣ်မ့ၢ်ဧါ က့ၤအိၣ်ကဒီးအဖိအမါနီၤ လဲၤကဲဝဲဒၣ် Russia Putin အသုးတနီၤ အဒုး NATO န့ၢ်နီတဘျီဝဲလဲၣ် ဘၣ်ဃူဘၣ်ဃးဝဲလဲၣ်တခါဒ်နီၤ Will Putin arrest Wagner leader အဝဲသ့ၣ်ဒ်လိာ်သးလၢ တဖီၣ်ဝဲဒၣ် Putin တဲလိာ်သးဒီးအၢၣ်လိာ်သးဒီး Prigozhin လၢအတဖီၣ်ဝဲဒၣ် Prigozhin ဘၣ် ဒီးအတဖီၣ်ဝဲဒၣ်အပှၤတရၢဘၣ် ဒ်သိးပတဲန့ၣ် အဃ့ဝဲဒၣ်တၢ်ကတိၤသၢထံၣ်ဒ်သိးယတဲတံၢ်ထီဘိန့ၣ် အဃိသတးဒီးနလဲၤလၢနကျဲမ့ၢ်ဧါ နဟဲလၢယအိၣ်မ့ၢ်ဧါ နက့ၤအိၣ်နဖိနမါမ့ၢ်ဧါ အဃိသတးလၢလဲၤကျါလဲၤအိၣ်တီၢ်ကျါဒီးအိၣ်တီၢ်လၢဟဲကျါဒီးဟဲလီၤ အဃိသတးန့ၣ် အတဲဝဲဒၣ်လၢတဟံးဝဲဒၣ်အ case ဘၣ်မ့ၢ် အဃိန့ၣ် ယဆိကမိၣ်သးတဖီၣ်ဘၣ် မ့မ့ၢ်လၢလီၤစဲးခဲအံၤန့ၣ် ဘၣ်ဆၣ်န့ၣ် ဆူမဲာ်ညါဒ်ပတသ့ၣ်ညါဒံးဘၣ်နီၤ ဘၣ်မနုၤအဃိလဲၣ် ခဲခဲအဝဲတၢ်မၤၡိး Putin န့ၣ် တၢ်မၤၡိးလၢတၢ်ဒုးတၢ်ယၤအဃိန့ၣ် Wagner သုးအတၢ်ဂ့ၢ်န့ၣ် အဝဲသ့ၣ်ပာ်ဝဲဒၣ်လၢတၢ်လီၢ်ခံတစဲးဖိဒံးနီၤ Russia ပှၤတမၤဖုးအီၤဘၣ် မ့ၢ်မၤဖုးအီၤမး လံာ်မိၤၡ့ မ့ၢ်အအိၣ်ဝဲဒၣ်လၢလံာ်မိၤၡ့လွံၢ် အိၣ်တဘျုးတီၤညါ တမ့ၢ်လၢလံာ်မိၤၡ့ဘၣ်နီၤ အအိၣ်တဘျုးတီၤညါလၢလံာ်စီဆှံ အပူၤနာ်က့ အိၣ်က့ၤနီၤ ဘၣ်မနုၤဃိလၢအဝဲက့ၤပာ်ဖှိၣ်က့ၤဝဲဒၣ် နမ့ၢ်က့ၤဖးတတီၤတတီၤန့ၣ် အဝဲအိၣ်တဘျုးတီၤညါ တအိၣ်ထဲလံာ်မိၤၡ့တခါဘၣ် ဘၣ်သးလၢ NATO နုာ်လီၤတၢ်ဒုးလံ OK နီၤ ဒ်လဲၣ်ဂ့ၤ ဒ်လဲၣ်ဂ့ၤနီၤ ပကထံၣ်လီၤကဒီးသးလၢလီၢ်ခံတနံၤ တၢ်ကစီၣ်မ့ၢ် update သးန့ၣ်လီၤ ဟါလၢဂ့ၤနၤလၢဂ့ၤ အိၣ်ဆူၣ်အိၣ်ချ့ကိးဂၤဒဲးနီၤ တၢ်ဘျုး